ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်ထွဲဘၣ်ဃးဝဲတၢ်ဂ့ၢ်ခံခါ, ဆိကမိၣ်ဒီပုၢ်ဒီဝဲၢ်တနီၤနီၤဒုး လၢယမ့ၢ်ပာ်လီၤတဲလီၤခဲကဒီး ကသ့ၣ်ညါထွဲဝဲတၢ်ဂ့ၢ်ဝဲကအိၣ်လံ တၢ်ဘၣ်ထွဲဝဲကအိၣ်လံန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီး ကညီဖီၣ်စုကဝဲၤလွံၢ်ဖု လဲၤပၣ်ဃုာ်ပၣ်ဂီၢ်ဝဲဒၣ်ဖဲ တၢ်မၤလၤကပီၤဝဲဒၣ် ဘၣ်ဃးဝဲဒၣ်ဒီး တၢ်မုာ်တၢ်ခုၣ်တၢ်ထုကဖၣ်အမူးလၢတၢ်မၤဝဲဒၣ်လၢကညီကီၢ်စဲၣ်အပူၤဖဲ ပသ့ၣ်ညါလၢ KNU ဖၣ်အၣ်ကီၢ်ရ့ၣ်လၢအမ့ၢ်ဝဲဒၣ် လူၢ်ပျဲၢ်ကီၢ်ဆၣ်လၢ ဖဲအဝဲဒၣ် ပသ့ၣ်ညါဝဲဒၣ်လၢ မၠဲၣ်ကၠံငူ ထူဒ့သၣ်ဟီၣ်ကဝီၤလၢခီတီၢ်ပူၤမးဖဲန့ၣ်န့ၣ် ပၣ်ဃုာ်ဝဲတၢ်ဂ့ၢ်တခါအံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဒ်တၢ်သ့ၣ်ညါတ့ၢ်ဝဲအသိး DKBA ခိၣ်နၢ်ဒိၣ်ထီဟီၣ်ကဝီၤတၢ်ဘံၣ်တၢ်ဘၢ အဝဲဝဲၤကျိၤစုဒုၣ်စုတီၤဖီလာ် ပှၤဟံးမူဒါသုးခိၣ်စိခံဂၤတဂၤ သုးခိၣ် Henry ဘၣ်တၢ်ထုးထီၣ်ကွံာ်အီၤလၢမူဒါလီၢ်လၤအဖီခိၣ်န့ၣ်လီၤ. တၢ်ဂ့ၢ်ဝဲတခါ ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဒ်အံၤမးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ကညီဖီၣ်စုကဝဲၤလွံၢ်ဖုခိၣ်နၢ်တဖၣ်လဲၤထီၣ်သကိးဝဲတၢ်မၤဝဲတၢ်မုာ်တၢ်ခုၣ်တၢ်ထုကဖၣ်အမူးတခါန့ၣ် ဘၣ်တၢ်မၤဝဲဒၣ်ဖဲ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ် လူၢ်ပျဲၢ်ကီၢ်ဆၣ် KNLA သုးက့နွံတၢ်ပၢဟီၣ်ကဝီၤ တၢ်လီၢ်ဖဲခီတီၢ်ပူၤ ကိးမၠဲၣ်ကၠံငူထူဒ့သၣ် ခီတီၢ်ဟီၣ်ကဝီၤတၢ်လီၢ်လီၤဆီမးနီၤ မၠဲၣ်ကၠံငူထူဒ့သၣ် ဒီးဘၣ်တၢ်မၤဝဲဒၣ်ဆၢကတီၢ်ဖဲလါယူၤလံ 27 သီ 2025 နံၣ် ဖဲဂီၤခီဆၢကတီၢ် တၢ်မၤဝဲမူးတၢ်ရဲၣ်တၢ်ကျဲၤ တၢ်ထုကဖၣ် ခီပညီတၢ်ထုကဖၣ်ဘၣ်ဃးတၢ်မုာ်တၢ်ခုၣ်တၢ်ရဲၣ်တၢ်ကျဲၤအံၤန့ၣ် KNU စုဒုၣ်စုတီၤဖီလာ် လၢပသ့ၣ်ညါဝဲဒၣ်ကညီဒီကလုာ်စၢဖှိၣ်ကရၢစုဒုၣ်စုတီၤဖီလာ် ဘၣ်ဃးဝဲဒၣ်ဒီး KNU ဖၣ်အၣ်ကီၢ်ရ့ၣ် ကီၢ်ရ့ၣ်ခိၣ်ပဒိၣ်စီၤအီမီအ့ ဒီး KNU စုဒုၣ်စုတီၤဖီလာ် KNLA သုးက့နီၣ်ဂံၢ်နွံသုးက့ခိၣ်စီၤဒံကွဲး ဒီး KNU စုဒုၣ်စုတီၤဖီလာ် KNLA သုးရိၣ်မဲခိၣ်ကျၢၢ်လၢပသ့ၣ်ညါဝဲ သုးခိၣ်ဒိၣ်စိစီၤကၠီၤနံၤ ဒီးခိၣ်နၢ်ခၢၣ်စးအဂၤသ့ၣ်တဖၣ် လဲၤပၣ်ဃုာ်ဝဲဖဲ မူးတၢ်ရဲၣ်တၢ်ကျဲၤအံၤန့ၣ်လီၤ. BGF တကပၤတခီလၢပှၤပၢၤလီၢ်ဆ့ၣ်နီၤဒ်အမ့ၢ်ဝဲ သုးခိၣ်စီၤထိလဲ နဲၣ်ရွဲၣ်ပဒိၣ်စီၤဆံၣ် နဲၣ်ရွဲၣ် သုးခိၣ်စီၤဆံၣ်သူ သုးခိၣ်မီၢ်သိးဒီးခၢၣ်စးခိၣ်နၢ်အဂၤသ့ၣ်တဖၣ်လီၤ. လၢကရၢအဂၤသ့ၣ်တဖၣ်လၢကညီဖီၣ်စုကဝဲၤန့ၣ်မ့ၢ်ဝဲဒၣ် ကညီတၢ်ဘၣ်ဘျုး ဒံၣ်မိၣ်ကရေၣ်စံၣ်အကျိုးပြု သုးမုၢ်ဒိၣ် DKBA ခၢၣ်စးဒီး PC ခၢၣ်စးသ့ၣ်တဖၣ် လဲၤထီၣ်ဃုာ်ဝဲဒၣ်န့ၣ်လီၤ. မူးတၢ်ရဲၣ်တၢ်ကျဲၤဟီၣ်ကဝီၤ မူးတၢ်ရဲၣ်တၢ်ကျဲၤတဘျီအံၤ ဟီၣ်ကဝီၤဒီးတၢ်လီၢ်အဂၤသီခါ အပၢ် 1000 ဘျဲၣ်ဟဲထီၣ်ဝဲဒၣ်ဒီး ကညီဒူသဝီဟီၣ်ကဝီၤပှၤဘၣ်မူဘၣ်ဒါဒီး ဒူသဝီခိၣ်နၢ်ကမျၢၢ်သ့ၣ်တဖၣ် ဟဲထီၣ်ဃုာ်ဝဲဖဲမူးတၢ်ရဲၣ်တၢ်ကျဲၤအံၤအိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်လၢဘူၣ်ဒၣ်တကပၤန့ၣ်လီၤ. တၢ်မၤဝဲတၢ်မုာ်တၢ်ခုၣ်တၢ်ထုကဖၣ်တဘျီဝဲအံၤ တၢ်တီခိၣ် တၢ်တိခိၣ်တၢ်ခိၣ်သ့ၣ်လၢတၢ်တီပာ်န့ၣ်မ့ၢ်ဝဲဒၣ် တၢ်မုာ်တၢ်ခုၣ်ကဂၢၢ်ကကျၢၤ ကအိၣ်လီၤစိၤဝဲအဂီၢ် တၢ်မၤဝဲဒၣ်တၢ်ထုကဖၣ်မူးတၢ်ရဲၣ်တၢ်ကျဲၤအံၤန့ၣ်လီၤ. လီၤဆီဒၣ်တၢ် အကဲဘျုးအဂၤဒိၣ်ဒိၣ်မုၢ်မုၢ်လၢ တၢ်အိၣ်သးလၢဟီၣ်ကဝီၤအဂၤ တၢ်ဘၣ်ဘျုးလၢကညီဖီခိၣ်အဂၤဒီး တအိၣ်တၢ်နီတမံၤဘၣ်အဂ့ၢ်န့ၣ် ပှၤဟံးတၢ်ကစီၣ်ဟီၣ်ကဝီၤဖိစံးဝဲဒၣ်န့ၣ်လီၤ. အခီပညီန့ၣ် တၢ်ရဲၣ်တၢ်ကျဲၤတခါန့ၣ် ဆဲးနွှဲအသးလၢဘၣ်ထွဲပမ့ၢ်တဲန့ၣ် ဘၣ်ထွဲအသးဒီးမီၤစိရိၤတၢ်ဂ့ၢ်န့ၣ် ပာ်စ့ၢ်ကီးလီၤ မ့ၢ်တဲလိၤလိၤမးနီၤ. ဘၣ်မနုၤဃိလဲၣ် မူးတၢ်ရဲၣ်တၢ်ကျဲၤဝဲ တၢ်ကမၤဝဲဒၣ်လၢ အဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢကီးတရံးကီၢ်ဆၣ် လၢဃိၣ်သၢဖျၢၣ်တၢ်ပၢဟီၣ်ကဝီၤတဘျီလံ. ဘၣ်ဆၣ်သနာ်က့န့ၣ် တကဲထီၣ်ဘၣ်, တကဲထီၣ်ဘၣ်. ဘၣ်မနုၤဃိလဲၣ် ခီဖျိလၢပှၤတတီၤတီၤတတူၢ်လိာ်ဘၣ် ကမျၢၢ်တတူၢ်လိာ်ဘၣ်အဃိဒီး တၢ်ရဲၣ်တၢ်ကျဲၤဝဲအံၤန့ၣ် ဘၣ်တၢ်က့ၤသုးက့ၤအီၤလၢ အဝဲသုးက့နွံတၢ်ပၢဟီၣ်ကဝီၤပူၤဒီး ဘၣ်တၢ်ဖီၣ်ပျံၤတီခိၣ်ရိၣ်မဲဝဲဒၣ်လၢ BGF တၢ်ရဲၣ်တၢ်ကျဲၤအဖီခိၣ်အဃိသတးဒီး လၢဟီၣ်ကဝီၤတၢ်အိၣ်သးတၢ်မုာ်တၢ်ခုၣ်အဂီၢ်စ့ၢ်ကီးဒီး ကညီဖိသ့ၣ်တဖၣ်စ့ၢ်ကီး လၢအဲၣ်တၢ်မုာ်တၢ်ခုၣ်သ့ၣ်တဖၣ်ဒီး လဲၤပာ်ဖှိၣ်မၤသကိးတၢ်ဒုးအိၣ်ဝဲဒၣ်လီၤ အဂ့ၢ်အကျိၤလီၤ. ဘၣ်ဆၣ်သနာ်က့ လၢတၢ်ကကဲဘျုးလၢကမျၢၢ်ခါဆူညါထံရူၢ်ကီၢ်သဲးအဂ့ၢ်အဝီဒီးတအိၣ်နီတမံၤဘၣ်. တၢ်ဂ့ၢ်ဝဲအံၤဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ဘူၣ်ဘါသနၢၣ်အဝဲၤကျိၤအတၢ်ရဲၣ်တၢ်ကျဲၤ မူးတၢ်ရဲၣ်တၢ်ကျဲၤလီၤ. သနာ်က့ဒုးဘျးစဲဝဲဒၣ်ဃုာ်ဝဲဒၣ်ဒီးထံရူၢ်ကီၢ်သဲးအတၢ်မုာ်တၢ်ခုၣ်အဂ့ၢ်အကျိၤ ပၣ်ဃုာ်ဝဲဒၣ်အဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလီၤ. တၢ်လၢဒိၣ်ထီလီၤတိၢ်လီၤဆီတအိၣ်ဘၣ်မးနီၤ. အိၣ်ဝဲဒၣ်တၢ်ဂ့ၢ်တခါလၢခီပညီဒီး လၢကညီကီၢ်စဲၣ်ပူၤဒီးတၢ်မၤဝဲဒၣ်ဒီးလၢတၢ်ဂ့ၢ်ဝဲအီၤဒ်န့ၣ် အဝဲအိၣ်ဒၣ်လၢတၢ်ဘူၣ်တၢ်ဘါခိၣ်နၢ်ဒီး ပတထံၣ်စ့ၢ်ကီးလၢမီၤစိရိၤခိၣ်နၢ်လၢအဂၤတဖၣ်တဟဲပၣ်ဃုာ်ပၣ်ဂီၢ်ပၣ်တသ့ဘၣ်, ဒီးပၣ်ဝဲထဲပကညီခိၣ်နၢ်သ့ၣ်တဖၣ်လၢတၢ်ဖီၣ်စုကဝဲၤဒီး အဝဲန့ၣ်အီၤတခါအီၤဒ်န့ၣ် ပမ့ၢ်က့ၤကွၢ်န့ၣ် အဝဲပှၤအါဂၤဒ်ကထံၣ်ဝဲကါမံၤ ဘၣ်ဆၣ်သနာ်က့န့ၣ် လၢတၢ်ပမ့ၢ်တဲတၢ်လၢအဒိလၢ ရဲၣ်ကျဲၤန့ၣ် ခီပညီ ကျီနီၢ်ခါန့ၣ် နဘၣ်ကျီ, ဘၣ်ခါလၢသူၣ်လီၤဖျးခါဘၣ်သူၣ်လီၤ, ဘၣ်ခါလၢအီၣ်ခါန့ၣ်ဘၣ်အီၣ် အခီပညီဒ်န့ၣ်မးနီၤ. အဝဲန့ၣ်ပှၤနၢ်ပၢၢ်သ့လီၤ. အဃိသတးဒီးဒ်န့ၣ်ဒ်လဲၣ်စ့ၢ်ကီးန့ၣ် လၢကညီဖိတၢ်မုာ်တၢ်ခုၣ်မ့ၢ်ဂ့ၤ ကညီတဖုဒီးတဖုတၢ်ဖီၣ်စုကဝဲၤတၢ်ပာ်ဖျါထီၣ်သနၢၣ်စ့ၢ်ကီးန့ၣ် မ့ၢ်ဒၣ်တၢ်ပာ်ဖျါထီၣ်ဝဲခိၣ်နၢ်အတၢ်ဟူးတၢ်ဂဲၤတခါစ့ၢ်ကီးပတဲသ့လီၤ. ဒ်လဲၣ်ဒ်လဲၣ်ဂ့ၤ တၢ်ခဲလၢာ်တၢ်လၢဟူမ့ၢ်ဖိ မ့ၢ်လဲၤသးလၢမုာ်ခုၣ်န့ၣ် ကဲဘျုးကဲဖှိၣ်ဒီးအိၣ်ဝဲစ့ၢ်ကီးလီၤ. နာ်က့ဘၣ်ထွဲဘၣ်ဃးလၢထံရူၢ်ကီၢ်သဲးတၢ်ဘျးစဲလၢဒုးယၤဂ့ၢ်ဝီမ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ တၢ်တပၤန့ၣ်အီၤဒ်န့ၣ် အဝဲတၢ်အိၣ်တၢ်မၤဝဲမူးတၢ်ရဲၣ်တၢ်ကျဲၤဝဲဒီးတၢ်ပၣ်ဃုာ်ပၣ်ဂီၢ်တအိၣ်ဘၣ်န့ၣ်လီၤ. သနာ်က့ပတဲတသ့ဘၣ် လၢအဝဲသ့ၣ်လီၢ်ခံဒီးတၢ်တဲသကိးတၢ်ရဲၣ်တၢ်ကျဲၤဒီးကအိၣ်တမံၤမံၤလီၤမးနီၤ တၢ်ခါန့ၣ်ဒုး ပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဒ်ပသ့ၣ်ညါတ့ၢ်အသိး DKBA အသုးခိၣ်လၢ Henry လၢအပူၤကွံာ်အခါန့ၣ် အဝဲဟံးမူဒါလၢ KNDO လၢခံဒီးအဝဲယီၤကဒါက့ၤဘီ က့ၤကဒါက့ၤဆူ အဝဲဒၣ် ပသ့ၣ်ညါလၢအဝဲ KTLA လၢကီၢ်သူလ့ၤ Army ကီၢ်သူလ့ၤ Army ဝံၤဒီး အဝဲယီၤကဒါက့ၤဘီ က့ၤကဒါက့ၤဆူ DKBA ကၠိပၠိ ဘၣ်ဆၣ်သနာ်က့ခဲအံၤ အမူဒါလီၢ်လၤဘၣ်တၢ်တုၤကွံာ်အီၤလံန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ, ပသ့ၣ်ညါဝဲဒၣ်လၢ အဝဲဒၣ် democracy အကျိုးပြုကရင်တပ်မတော် ကွဲးလီၤခိၣ်တီဒ်န့ၣ်မ့ၢ်နီၤ, လၢအမ့ၢ်ဝဲဒၣ် Democratic Karen Development အဝဲပသ့ၣ်ညါလၢအဝဲဒၣ် အဝဲ benevolent, benevolent, sorry, benevolent အဝဲ army အဝဲတမ့ၢ်လၢ democracy Karen Buddhist army တမ့ၢ်ဘၣ်, အဝဲ development Karen Buddhist army တမ့ၢ်ဘၣ်, အဝဲန့ၣ်ဟီဒ်န့ၣ် လၢဟီန့ၣ် democratic Karen benevolent, benevolent army လၢပသ့ၣ်ညါဝဲဒၣ် ပမ့ၢ်ကွၢ်လၢအဖုၣ်န့ၣ်နီၤ ပကတဲမးလၢ ကမျၢၢ်တၢ်ဘၣ်သးကညီ အဝဲ တၢ်ဘၣ်ဒုးသုးမုၢ်ဒိၣ်တဲဒ်န့ၣ်သ့စ့ၢ်ကီးလီၤမ့ၢ်နီၤ, အဝဲန့ၣ်ခါသနာ်က့ဒီး democratic မ့ၢ်နီၤ, လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ကွဲးလီၤဝဲဒၣ်မ့ၢ်နီၤ, အဝဲဘၣ်ဃးဝဲဒၣ်ဒီး အဝဲလီၢ်ခၢၣ်သး သုးဝဲၤလီၢ်ခိၣ်သ့ၣ်, လီၢ်ခၢၣ်သးသုးဝဲၤလီၢ်ခိၣ်သ့ၣ် အဝဲ စိစံမၠဲ စိစံမၠဲ ဒီးကွဲးလီၤဝဲဒၣ်လံာ် အဝဲဒၣ်တၢ်ကလုၢ်န့ၣ်ဖဲ အဝဲလါယူၤလံ 21 သီ 2025 ဒီးမ့မ့ၢ်လၢကညီလါကနံၣ်န့ၣ်မ့ၢ်ဝဲဒၣ် 1380 နံၣ် 1700 အဝဲ sorry တၢ်ခါလၢပယီၤအသ့ဆိကမိၣ်ဒီး 1300 တကထိ ကွဲးလၢပယီၤနံၣ်ဆိကမိၣ်နီၤ, 1389 ခုနှစ် ဝမ်ခွန်လဆန်း 3 ရက် ခီပညီန့ၣ် မ့မ့ၢ်လၢ ကညီအလါဒုန့ၣ် မ့မ့ၢ်လၢကညီအလါဒု ကမ့ၢ်ဝဲဒၣ်လၢ ယတဲန့ၣ် ကမၣ်တစဲးဒီပုၢ်ဒီဝဲၢ်နီၤ, လံာ်နီၣ်ဂံၢ်န့ၣ် မ့ၢ်ဝဲဒၣ်လံာ်နီၣ်ဂံၢ်န့ၣ် အဝဲဒၣ် 21 တိၤတစီၤ 2025 ဒ်န့ၣ်မ့ၢ်နီၤ, ဒီးမ့မ့ၢ်လၢလါန့ၣ် ကွဲးဝဲလၢပယီၤကျိာ်တပၤဒ်န့ၣ် မ့ၢ်ဝဲဒၣ် အဝဲ 1387 နံၣ် လၢအမ့ၢ်ဝဲဒၣ် အဝဲဒၣ်ပမ့ၢ်ကွၢ်လၢကညီအနံၣ် ဒီးကညီလါန့ၣ် ကမ့ၢ်ဝဲဒၣ်ဖဲလါဃိးမ့ၢ်နီၤ, လါဃိး အဝဲဒၣ်ပသ့ၣ်ညါလါဃိး အမုၢ်နံၤန့ၣ်လီၤ. အဝဲလါဃိးမုၢ်နံၤ 3 သီ 1 သီန့ၣ်လီၤ. ဒီးလၢကလံးဝါနံၣ်အီၤဒ်န့ၣ် မ့ၢ်ဝဲဒၣ် လါယူၤလံ 27 သီ 2025 ကွဲးဒၣ်ဒ်န့ၣ်, ဒီးတဲဝဲဒၣ်ဒ်လဲၣ်န့ၣ် ဘၣ်ဃးဝဲဒၣ်ဒီး Democratic ကညီတၢ်ဘၣ်ဘျုးသုးမုၢ်ဒိၣ် DKBA အသုးတၢ်သီခိၣ်ရိၣ်မဲခိၣ်နၢ် ဒိၣ်ထီ တၢ်ဘံၣ်တၢ်ဘၢသုးကရူၢ် စုဒုၣ်စုတီၤအဖီလာ် ပှၤလၢဟံးမူဒါသုးနီၢ်ကစၢ် အနီၣ်ဂံၢ်လၢအမ့ၢ်ဝဲဒၣ် တဲဝဲဒၣ် က တိၤတစီၤ 1941 လၢအမ့ၢ်ဝဲဒၣ် သုးခိၣ် အဝဲသုးခိၣ်စိခံဂၤတဂၤ ဗိုလ်မှူး ဒုဗိုလ်မှူးကြီး မ့ၢ်နီၤ ခီပညီန့ၣ် အဝဲလၢအမ့ၢ်ဝဲ စီၤ Henry အံၤန့ၣ် တဲဝဲဒၣ် စီၤ Henry အံၤန့ၣ် လၢပဝဲဒၣ် DKBA တၢ်ကရၢကရိ ပာ်လီၤဃာ်တၢ်သိၣ်တၢ်သီသနူတၢ်ဘျၢတဖၣ်အဖီခိၣ် ဘၣ်ဃးဒီးတၢ်ဘျၢ အဝဲနီၣ်ဂံၢ်ခံမ့ၢ်ဂ့ၤ, လၢခိၣ်နၢ်ဒိၣ်ထီတၢ်ဟ့ၣ်လီၤမူဒါမ့ၢ်ဂ့ၤ, လၢမူဒါတၢ်ဖံးတၢ်မၤအဖီခိၣ်တၢ်မၤထွဲလူၤထွဲတအိၣ်ဘၣ်ဒီး တၢ်ဘျၢ 13 မူဒါဘၣ်တၢ်ဟ့ၣ်လီၤအီၤမ့ၢ်ဂ့ၤ, တၢ်ဖံးတၢ်မၤလၢမၤဝဲ တလၢကွံာ်ဝဲတၢ်သိၣ်တၢ်သီတၢ်ပာ်ပနီၣ်မ့ၢ်ဂ့ၤ, ခီဖျိမၤဝဲထဲနီၢ်ကစၢ်တၢ်ဘၣ်သးအဖီခိၣ်အဃိ, တၢ်ဂ့ၢ်အံၤအဖီခိၣ် ပဝဲဒၣ် DKBA တၢ်ကရၢကရိ ပထုးထီၣ်က့ၤအီၤလၢ လီၢ်လၤမူဒါတစိၤသး, လီၢ်လၤမူဒါတၢ်ကရၢကရိပူၤတစိၤသးလံန့ၣ်လီၤ. စဲးလီၤစုပနီၣ်န့ၣ်မ့ၢ်ဝဲဒၣ် အဝဲလီၢ်ခၢၣ်သး ထီဘိကမံးတံာ် CEC ဒီးပသ့ၣ်ညါလၢကညီ တၢ်ဘၣ်ဘျုးကညီသုးမုၢ်ဒိၣ် DKBA ဒီးပှၤလၢ စဲးလီၤစုပနီၣ်မ့ၢ်တုၤဝဲဟီန့ၣ် မ့ၢ်ဝဲဒၣ် သုးခိၣ်ကျၢၢ် DKBA သုးခိၣ်ကျၢၢ်, DKBA သုးခိၣ်ကျၢၢ်ခံ, DKBA အဝဲ သုးဂ့ၢ်ဝီခိၣ်ကျၢၢ်တၢ, ဒီးပသ့ၣ်ညါလၢ အဝဲပသ့ၣ်ညါလၢ ဘၣ်ဃးလၢအဝဲဒၣ်ပှၤဖီၣ်ဂၢၢ်ဖီၣ်ကျၢၤ အဝဲဒၣ်မူဒါဝ့ၢ်ဝီခိၣ်, ဒီးဘၣ်ဃးလၢဒုးယၤအဝဲဝ့ၢ်ဝီခိၣ် ဒီးပသ့ၣ်ညါစ့ၢ်ကီးလၢ အဝဲကမျၢၢ်တၢ်ဘၣ်ထွဲလီၢ်ခၢၣ်သး အဝဲ တၢ်ကရၢကရိသုး အဝဲဖီၣ်ဂၢၢ်ဖီၣ်ကျၢၤသုးဂ့ၢ်ဝီမူဒါခိၣ်စ့ၢ်ကီး, ဒီးသုးနီၣ်ဂံၢ်တၢ အဝဲဒုးယၤခိၣ် အဝဲသုးဟီၣ်ကဝီၤနီၣ်ဂံၢ်တၢဒုးယၤခိၣ်, ဒီးသုးဟီၣ်ကဝီၤနီၣ်ဂံၢ်ခံဒုးယၤခိၣ်, ဒီးပသ့ၣ်ညါလၢလီၢ်ခၢၣ်သးပှၤမူဘၣ်ဒါ DKBA အဝဲ ဒီးပသ့ၣ်ညါစ့ၢ်ကီးလၢရူတ့တဖၣ်တူၢ်လိာ်ဝဲန့ၣ်လီၤ. အဝဲတၢ်ဂ့ၢ်ဒ်န့ၣ်, ဒီးတၢ်ဂ့ၢ်တၢ်ကျိၤန့ၣ် ဝဲကွဲးဝဲလၢပယီၤကျိာ်မ့ၢ်နီၤ ဒီပုၢ်ဒီဝဲၢ်နီၤ အဲၣ်ဒိးတဲပၠးကဲ ကွဲးလီၤဝဲဒၣ်ခိၣ်တီန့ၣ် ဒီမိုကရေစီကရင်အကျိုးပြုကရင်တပ်မတော် Democratic Karen Benevolent Army လၢအမ့ၢ်ဝဲ DKBA အိၣ်ဒီးအ citizen တီၢ်လီၤဝဲ logo, ဒီမိုကရေစီအကျိုးပြုကရင်တပ်မတော် ဗဟိုစစ်ဌာနချုပ် စုံစည်းမြိုင် အမိန့်အမှတ် 21 မျဉ်းစောင်း 2025 အဝဲကွဲးလီၤစ့ၢ်ကီးဝဲဒၣ်ဖဲမုၢ်နံၤန့ၣ် ကွဲးလီၤဝဲဒၣ်လၢ 13 8 ခုနှစ် วัน ခီလါဆန်း 3 ရက် 2025 ခုနှစ် ဇူလိုင်လ 22 ရက် အဖွဲ့ဝင်များမှ ထုတ်ပြန်ခြင်း ထုတ်ပြန်ခြင်း ကွဲးဝဲဒ်န့ၣ်မ့ၢ်နီၤ, တပ်ဖွဲ့ဝင်ဖြစ် ထုတ်ပြန်ခြင်း မ့ၢ်နီၤ, ဒီမိုကရေစီအကျိုးပြုကရင်တပ်မတော် DKBA စစ်ဦးစီးအရာရှိချုပ် လုံခြုံရေးတပ်ဖွဲ့အတွက် တာဝန်ထမ်းဆောင်နေသော ပြဋ္ဌာန်းဝင် ကိုယ်ပိုင်အမှတ် sorry ပြဋ္ဌာန်းဝင် ကိုယ်ပိုင်အမှတ် က မျဉ်းစောင်း 1941 ဒုဗိုလ်မှူးကြီး စောဟန်နရီသည် မိမိတို့အဖွဲ့အစည်း မှတ်ချက်မှတ်ထားသော စစ်စည်းကမ်းပုဒ်မနှင့်အညီ အထက်ပါအမိန့်အားသော တာဝန်များကို ကျင့်ပို့အောင်ထမ်းဆောင်ရန် ပျက်ကွက်ခြင်း ပုဒ်မ 13 အရ မိမိအားပေးအပ်ထားသော တာဝန်ထက် ကျော်လွန်၍ လုပ်ဆောင်ခြင်း စသည့် စည်းကမ်းများအား လိုက်နာရန် ပျက်ကွက်ခြင်းသည့်အတွက် ၎င်း၏ ဒီမိုကရေစီအကျိုးပြုကရင်တပ်မတော် DKBA အဖွဲ့အစည်းမှ အပြီးအပိုင် ထုတ်ပယ်လိုက်သည် ဗဟိုအလုပ်အမှုဆောင်ကော်မတီ CEC ဒီမိုကရေစီအကျိုးပြုကရင်တပ်မတော် DKBA မင်းသူကို စစ်ဦးစီးချုပ် DKBA ဒုတိယစစ်ဦးစီးချုပ် DKBA စစ်ဦးစီးအရာရှိချုပ် DKBA စစ်ထောက်ချုပ် DKBA စစ်ရေးချုပ် DKBA ကျိုးထူဘီ ဗဟိုအစည်းကွပ်ကဲရေး DKBA အမှတ် 1 စစ်ကွပ်ကဲရေး DKBA အမှတ် 2 စစ်ကွပ်ကဲရေး DKBA ဗဟိုဆက်ဆံရေးဌာန DKBA ရုံးလက်ခံ အဝဲန့ၣ်စ့လီၤမ့ၢ်နီၤ, အဝဲဘၣ်တၢ်ထုးထီၣ်က့ၤအီၤလၢမူဒါလီၢ်လၤလံမ့ၢ်နီၤ, အဝဲပကသ့ၣ်ညါလၢ အမၤကမၣ်တၢ်သိၣ်အသီဖီခိၣ်မ့ၢ်နီၤ, okay ဒီပုၢ်ဒီဝဲၢ်နီၤ, တၢ်လၢလၢၢ်န့ၣ် ပာ်လၢလၢၢ်န့ၣ် အိၣ်လၢလၢၢ်လီၤလီၤ, နလဲၤပာ်ထီၣ်လၢချီၣ်ပူၤတသ့ဘၣ်မ့ၢ်နီၤ, တၢ်လၢထူန့ၣ် အိၣ်လၢထူလီၤ, နလဲၤပာ်တၢ်လီၢ်ပူၤန့ၣ်ထူလီၤမ့ၢ်နီၤ, အဃိန့ၣ် အဝဲန့ၣ် ပသ့ၣ်ညါလီၤမ့ၢ် တၢ်ဒ်န့ၣ်မ့ၢ်နီၤ, ပှၤဒ်န့ၣ်တဖၣ်န့ၣ် okay ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်နီၤ, တၢ်လၢမၤတံာ်တာ်တၢ်မၤဟးဂီၤတၢ် တဘၣ်ဘျုးဘၣ်ဘျီလၢ အဝဲတၢ်ကရၢကရိမ့ၢ်ဂ့ၤ ပှၤကလုာ်ကျါမ့ၢ်ဂ့ၤဘၣ်န့ၣ် မ့ၢ်ကြၢးထုးန့ၣ် ဘၣ်ထုးလီၤမ့ၢ် ပှၤဒ်န့ၣ်မ့ၢ်နီၤ, အဃိသတးဒီး တနံၤညါအံၤ ပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ အဂၤဒီးတအိၣ်နီတမံၤလၢၤဘၣ်, ပကပတုာ်က့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤ မ့ၢ်လီၤတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဝဲဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ဆံးတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.